ဒီးဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ, ယအိၣ်ဒီးတၢ်ကစီၣ်တခါနီၤ ဘၣ်ဃးလၢတၢ်အဲၣ်တၢ်ကွံ တၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ဟးဂီၤသးဟးဂီၤ ကတဲမး အခိၣ်တီဒ်အံၤနီၤ ဝဲဒၣ် ပိာ်ခွါတဂၤဟီၣ်သံယၢၤဂီၤဒီးလဲၤတၢၣ်ဝဲဒၣ်လၢတၢ်ကစီၣ်သန့ မၢပှၤဃုစၢၤန့ၢ်က့ၤအမါန့ၣ်လီၤ. ပိာ်ခွါ ယိၤခွါတဂၤ လဲၤတၢၣ်တၢ်ကစီၣ်သန့ မၢပှၤဃုစၢၤက့ၤအမါ, ပကတဲမးဒ်န့ၣ်နီၤ အမါဒီးအဖိ တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ไทยรัฐนิวโชว์ နီၤ ပာ်ဖျါထီၣ်ဝဲဒၣ် ယိၤခွါတဂၤ လၢအအိၣ်ဒီးတၢ်ဖံးတၢ်မၤဒီးမူနီၤ, အခီၣ်ထံးခီၣ်ဘိန့ၣ် အဝဲမၤတၢ်လၢ ชลบุรี နီၤ, အဝဲကဲဝဲဒၣ်ပှၤပၢၤတၢ်ဖိတဂၤ ပကိးလၢ ยาม, ပှၤခိးတၢ်ဖိတဂၤ ဒီးထံၣ်လီၤဝဲသးဒီးတၢ်ပိာ်မုၣ်တဂၤန့ၣ် အဝဲဒၣ်မ့ၢ်ဝဲဒၣ်ပှၤ Cambodia မုၣ်နီၤ, တဲတၢ်လၢတပြါတပြ့ဒ်သိး ကၠီသ့ၣ်ခံတဲဝဲန့ၣ် ယဲတဲပီခံတဘၣ်ဘၣ်နီၤ. အဃိသတးန့ၣ် အဝဲရ့လိာ်သးဒီး ဘၣ်မဲာ်ဘၣ်နါလီၤဝဲသးဒီး ထီၣ်ပှၢ်လီၤဝဲသးနီၤ. ဒီးတၢ်လၢအဒိးန့ၢ်ဝဲတၢ်လုၢ်ဒိၣ်ပှ့ၤဒိၣ်န့ၣ် မ့ၢ်ဝဲဒၣ်ဖိမုၣ်တဂၤ ဒီးအမါခီဒီးအဖိ တမ့ၢ်လၢပှၤမုၣ်ကနီၤက့ဘၣ်နီၤ, မုၣ်ကမဲက့လီၤ. ဒီးအဖိန့ၣ် ပာ်ဝဲတဂၤဒီးစ့ၢ်ကီးဖိမုၣ်က့လီၤ. တဘျီဃီဖဲဖံးတၢ်မၤတၢ်ဝံၤဒီး တုၤလၢအဝၤနံၣ် 60 ပှဲၤထီၣ်တဘျီဃီဃီန့ၣ်ဒီး အဝဲက့ၤအိၣ်ဝဲဒၣ်လၢ တၢ်လီၢ်တၢ်ကျဲကိးလၢ ภาคอีสาน တပၤလၢ อุดรธานี နီၤ. ဒီးအဲၣ်လီၤကွံလီၤအသးဒိၣ်မးလီၤ ဒီပုၢ်ဝဲၢ်နီၤ. အိၣ်ဒီးအဖိမုၣ်တဂၤလၢ အဝဲအိၣ်ဃုဆိဃုခံဂၤန့ၣ် ဒိးန့ၢ်ဝဲဒၣ်အဖိမုၣ်တဂၤလၢအနံၣ်အိၣ်ဝဲဒၣ် 9 နံၣ်လံနီၤ. အမါန့ၣ် အ Cambodia မုၣ်တဂၤန့ၣ် အမံၤဝဲဒၣ်လၢ ကၠၢထူ နီၤ, ကၠၢထူ. ဒီးအိၣ်ဃုဆိဃုန့ၣ် တၢ်အ့ၣ်လိာ်ကျါလိာ်တအိၣ်ဘၣ်နၤ ဒီပုၢ်ဝဲၢ်သ့ၣ်. တၢ်အ့ၣ်လိာ်န့ၣ် စးထီၣ်ဝဲသးတဘျီန့ၣ် ပူၤကွံာ်ဒီနံၣ်ကျၢၤလံလၢအဝဲလဲၤဝဲဒၣ်လၢတၢ်မၤ တၢ်သူၣ်ဖှံသးညီအလီၢ်တခါ, ဒီးအမါန့ၣ် ဂဲၤကရံၣ်တွဲဝဲဒၣ်ဒီးပိာ်ခွါတဂၤနၤဧၢ. ပိာ်ခွါတဂၤန့ၣ် မ့ၢ်ပှၤ Cambodia ခွါစ့ၢ်ကီးလီၤ လၢတၢ်ကစီၣ်ဃီဒီးကွဲးဝဲဒၣ်ဒ်န့ၣ်. တဘျီဃီဃီန့ၣ် အဝဲကွၢ်ဝဲတဘၣ်မဲာ်ဘၣ် ပှၤတၢ်ယမါဒီး အဝဲဒၣ်ဒီးအနံၣ် 60 လံမး ခါခါအံၤန့ၣ် 61 နံၣ်, ဖဲပူၤကွံာ်န့ၣ် အဝဲနံၣ် 60 လံဒီး န့ၢ်ဝဲအမါတဂၤခီဒီး တၢ်ညါဘီပဲာ်လဲၤဝဲဒၣ်က့ၢ်, နာ်က့ဒီး တမ့ၢ်လၢပှၤမုၣ်ကနီၤစ့ၢ်စ့ၢ်ဘၣ်, နာ်က့ခီဒီး အဲၣ်လီၤကွံလီၤဝဲအသး အိၣ်ဒီးအဖိတဂၤ တၢ်ဂဲၤကရံၣ်လီၤသးတၢ်ကွၢ်န့ၣ် ပှၤဝဲထံးလီၤခံတၢခံကိဒီး ဖီၣ်လီၤစုဂဲၤကရံၣ်ပာ်တရံးသးန့ၣ် ပှၤ ဖါတံၢ်နံၣ်ရါတဂၤကွၢ်ဝဲဒၣ်တမုာ်ဘၣ် အဝၤတဂၤအမံၤဝဲဒၣ်လၢနံၣ်ရါ Nature ကွဲးလီၤဝဲဒၣ်အမံၤလိာ်ကွဲအသး Nature န့ၣ်နီၤ. အဃိသတးန့ၣ် နံၣ်ရါ Nature န့ၣ် ကမ့ၢ် အဝဲကွၢ်ဝဲဒၣ်တဘၣ်မဲာ်ဘၣ်ဒီး တဘျီဃီဃီန့ၣ် တွံၢ်ထီၣ်ဝဲအမါစုန့ၣ် က့ၤလၢဟံၣ်တပျၢ်ဃီလီၤ. တုၤလၢက့ၤလၢဟံၣ်တဘျီဃီဃီန့ၣ် တၢ်အ့ၣ်လိာ်န့ၣ် ကဲထီၣ်ဝဲသး တစဲးတမှဲးတမ့ၢ်အဒိၣ်အမုၢ်ဘၣ်နီၤ. ဒ်သိး Nature ခီန့ၣ် တဲဝဲဒၣ်လၢသးတအဲၣ်ဒိးထံၣ်တၢ်မၤအသးဒ်န့ၣ်ဘၣ် ဘၣ်မနုၤလဲၣ် ဘၣ်ကူးသးမဲာ်သၣ်ဒိၣ်မး ဘၣ်ကူးမဲာ်သၣ်န့ၣ် ခီဒုးကလဲၣ်တသ့ၣ်ညါဘၣ်, ဘၣ်တၢ်ဘၣ်ကၠီ ဘၣ်ကူးသး ဘၣ်ကူးမဲာ်သၣ် ဒီးဝံၤဘျီဒီး တၢ်အဲၣ်တၢ်ကွံဒီး လဲၤဝဲသးဒ်သိးလီၢ်လီၢ်လီၤ တၢ်ကီတၢ်ခဲတအိၣ်ဘၣ် တဲဝဲဒၣ်. ဒီးတၢ်လၢအလီၤကမၢကမၣ်ဘၣ်ဖါတံၢ် Nature တဂၤအံၤန့ၣ် အဝဲဒၣ်အမါန့ၣ် ကၠၢထူလၢအမ့ၢ် Cambodia မုၣ်တဂၤန့ၣ် အဝဲဒၣ်တၢ်သံကွၢ်ဝဲအီၤ, ယမ့ၢ်တအိၣ်ဘၣ်န့ၣ် မ့ၢ်နအိၣ်ကသ့ဧါ, မ့ၢ်နကွၢ်ထွဲလီၤနသးကသ့စ့ၢ်ကီးဧါ. အဝဲန့ၣ်ပှၤပိာ်မုၣ်အတၢ်ကတိၤ သးတပာ်သူၣ်ပာ်သးတၢ်နီတမံၤက့ၢ်ဘၣ် သးဆိကမိၣ်သးလၢကးလိာ်ကွဲလိာ်ခိၣ်သးဃီလီၤလီၤ. ပမ့ၢ်ကွၢ်လၢ တုၤလၢတၢ်ကတိၤဟးထီၣ်ကန့ၣ်ဒုး တၢ်ကူၣ်တၢ်ဖးလၢ အဂုၤအဂၤဒုးကဘၣ်အိၣ်ဝဲတမံၤမံၤသ့နီၤ ပမ့ၢ် အဝဲဒၣ်ဒုးတၢ်အဲၣ်အမါဒိၣ်မး တၢ်အမါညါဘီၣ်ပဲာ်လဲၣ်. အဃိသတးန့ၣ် အမါခီန့ၣ် ဘၣ်တနံၤတခီဖဲလါထီၣ် 8 သီ July 8 သီန့ၣ် လၢပူၤကွံာ်လံ တဲဝဲဒၣ်သးမါန့ၣ် ဃ့သးတၢ်ခွဲးတၢ်ယာ်လၢသးကက့ၤဟးအိၣ်သးဟံၣ်ဖိဃီဖိလၢ Cambodia သးတက့ၤဘၣ်ဘၣ်ဖးယံာ်လံ. ဒီးလၢအတၢ်မၤလီၢ်ဃီန့ၣ် ဘၣ်တၢ်သမံသမိးလဲၤဃုကွၢ်ဝဲဒၣ်န့ၣ် အဝဲဒၣ်ဃ့ဝဲတၢ်ဆၢကတီၢ်န့ၣ်တနွံ, ဒီးစ့လၢကဒိးန့ၢ်ဝဲသ့ၣ်တဖၣ်န့ၣ် အဝဲထုးထီၣ်ကွံာ်ဝဲဒၣ် ထုးထီၣ်ကွံာ်ဝဲဒၣ်ဒီး ကက့ၤအိၣ်သကိးအမိၢ်အပၢ်လၢ Cambodia, တၢ်တမ့ၢ်တၢ်ယံာ်က့ဘၣ် နက့ၤဒီးတမ့ၢ်တၢ်ကီက့ဘၣ်. အဃိသတးန့ၣ် ဖုပှၢ်ကၠံန့ကၠၢၣ်န့ၣ် တဲဝဲဒၣ်တဟါဃီဃီတနၤဃီဃီန့ၣ် ဖဲတၢ်ဆၢကတီၢ် မုၢ်နၤခီ 9 နၣ်ရံၣ်ဘျဲၣ်န့ၣ် အဝဲဒၣ်ကါဟဲအိၣ်အီၤတခိၣ်, ပှၤနီၣ်ကါန့ၣ် တစံၣ်လီၤဝဲဒၣ်လၢကါပူၤဘၣ် အိၣ်ဝဲဖဲန့ၣ်လီၤ. ဒီးသးဝဲသးကျဲးစၢးကၠီထီၣ်စၢၤအထၢၣ်အမီၢ်တၢ်ဖိတၢ်လံၤလၢတၢ်လိၣ်လၢကက့ၤဝဲသ့ၣ်တဖၣ် ဒီးသးတထံၣ်ကွၢ်ဟုၣ်ကွၢ်စူၣ်ပှၤနီၣ်ကါက့ဘၣ် သးဆိကမိၣ်လၢ ပှၤဟဲကၠိအီၤဒီးကမ့ၢ်ဝဲအတံၤအသကိးအဘူးအတံၢ်သုးညိ သ့ၣ်သ့ၣ်မး ဒီးဒိးထီၣ်ဝဲကါန့ၣ်က့ၤလီၤ တဲဝဲဒၣ်နီၤ. မုၢ်ဆ့ၣ်ထီၣ်တနံၤခီန့ၣ် သးဆဲးဖိအိၣ်ကဒါက့ၤအီၤဒီး သး ပှၤတဖီၣ်ဖိဘၣ် တနံၤနံၤပှၤတဖီၣ်ဖိ ခံနံၤနံၤပှၤတဖီၣ်ဖိဘၣ်န့ၣ် သးသူၣ်ဘၣ်ဖှီၣ်သးဘၣ်ဖှီၣ်. ဖါတံၢ်န့ကၠၢၣ်န့ၣ် လဲၤဟီၣ်ဝဲဒၣ်လၢပှၤမၤတၢ်ကစီၣ်အမဲာ်ညါ ပကတဲမးဒ်န့ၣ်နီၤ ဃ့ကညးဝဲဒၣ်လၢ Thairath News Show န့ၣ် ကဃုန့ၢ်အီၤလၢ ကဆဲးကျိးန့ၢ်က့ၤအီၤလၢအမါ ဘၣ်ဆၣ်တၢ်ဆဲးကျိးန့ၣ် တအိၣ်ဘၣ်နၤ phone number ဒုးဆဲးတန့ၢ်လၢၤဘၣ်ခါအံၤ ကဘၣ်တလဲဝဲဒၣ်လံ အခီပညီဒ်န့ၣ်နီၤ. ဒီး ပှၤမၤတၢ်ကစီၣ်သန့လၢအဒိၣ် အမံၤဒိၣ်စ့ၢ်ကီး တသန့နီၤ လဲၤလီၤသမံသမိးတုၤလၢအဟံၣ် ဒီးအဝဲတဲတၢ်ဒီးမဲာ်ထံမဲာ်ကၠီၤလီၤ. ဒီးတဲဝဲဒၣ် မါဧၢ မ့ၢ်နအိၣ်ဖဲလဲၣ်နီၤ ယသးသယုၢ်နၤဒိၣ်မး, ဒီးဖိမုၣ်ဧၢ ယသးသယုၢ်နၤဒိၣ်မး တၢ်ဖိမုၣ် က့ၤကွဲဖုဒီးဖိမုၣ်တဂၤ တဲတဲတၢ်ဒီးနီၣ်ထီၣ်လၢတံၤသကိးတဂၤ တတဲလၢၤဘၣ်နီၤ, မ့ၢ်တဲကျီကသးတီၢ်ယၤ, ပှၤကတဲတၢ်ကစီၣ်နီၢ်ကီၢ်ကၠါဒီး နီၣ်ထီၣ်ဘၣ်တၢ်ဒီးကိးနံၤတန့ၢ်ဘၣ်. ယတံၤသကိးတဂၤ အဝဲ အမါက့ၤအိၣ်သဒၣ်အီၤလၢအမိၢ်ပၢ်ဟံၣ် ထီၣ်ဘးလၢတနွံဘျီဒီး အဝဲတဲဝဲလိၣ်ဘၣ်ပိာ်ခွါအိၣ်သ့လီၤတဲဝဲ, မကၠိမကၠါဒီး အဝဲ post လီၤဝဲ ကိးနံၤန့ၢ်ဘၣ်. ကတဲလၢယိၤခွါတဂၤဂ့ၢ်ဒီး နီၣ်ဘၣ်လၢတံၤသကိးကညီခွါတဂၤဒီး ပှၤကိးနံၤတန့ၢ်ဘၣ် တၢ်တဘျီန့ၣ် အိၣ်ခိးကလဲၤကၠိလၢတံၤသကိးတဂၤနီၤ, ဖိသလီၤဝဲအမါ အတၢ်ဂီၤ တဘ့ၣ် ဝံၤဘျီ ဒုးတတဲတၢ်နီတမံၤဘၣ်, ဝံၤဘျီဒီး ဖိသလီၤကးဝဲဒီးအတၢ်ဂီၤကူတဘ့ၣ် ဒီးဒဲဧၢ နအိၣ်ဖဲလဲၣ် တဲဝဲ, ဆဲးဖိယၤတဲဝဲ အိၣ်တမုာ် ဆိတမုာ်လၢၤဘၣ် တၢ်အံၤတဲဝဲဒၣ်, ပက့ၤကဒါလၢတၢ်ကစီၣ်လၢတၢ်တခါအံၤမး, ခါခါအံၤဒီးအမါဒီး ဟဲက့ၤအိၣ်ဒီးအီၤလံ, အဘူးအပံး တဆဲးဖိယၤနီတနံၤလၢၤဘၣ်, ဘၣ်ဒီးအတၢ်အဲၣ်တၢ်ကွံန့ၣ် ကဝံၣ်ကဆၢမးဒ်သိးပှၤထီၣ်ပှၢ်သီလီၤ ပကတဲမးနီၤ, ကဲဒီးပကတဲလၢပှၤ ယိၤအူဒီ ယိၤအံစၣ်တဂၤ ဖုပှၢ်တဂၤအဂ့ၢ်စဲးဖိနီၤ အဆဲးကျိးဝဲတန့ၢ်လၢၤဘၣ်န့ၣ် လီၣ်ဖျါထီၣ်ဝဲတၢ်သူၣ်အုးသးအုး သးသးသယုၢ်ဘၣ်သးမါသးဘိဒိၣ်မး ဒီးသးသးတယုၢ်ဘၣ်သးဖိမုၣ်တဂၤဒိၣ်မးနီၤ. ဘၣ်ဆၣ်လၢအမါဖိတဂၤလၢ အဝဲ တမ့ၢ်လၢထီၣ်ပှၢ်ဒီးအီၤ န့ၢ်ဃုာ်လီၤသးဘၣ်န့ၣ် အတၢ်ဟဲအိၣ်ဒီးအီၤ တၢ်အိၣ်ဒံးအီၤဒီးအီၤဒံး, ဒီးအဝဲတဲဘၣ်ဝဲအဖိမုၣ်လၢ အမါဖိတဂၤန့ၣ် တဲဝဲဒၣ် ဝံသးစူၤ နဆဲးကွၢ်ဖိလၢနမိၢ်အိၣ်န့ၣ် လၢနဖံနဖုအိၣ်လၢ Cambodia န့ၣ် တဲဝဲဒၣ်မ့ၢ် နမိၢ်န့ၣ် အိၣ်မူဒုးကလဲၣ်နီၤ မ့ၢ်အကအိၣ်ဒံး ပှဲၤနံၤပှဲၤသီလဲၣ်, လၢခီဆဲးကျိးတန့ၢ်ဘၣ် ပၢ်ဆဲးကျိးတန့ၢ်ဘၣ်ဒီး ပၢ်သးသယုၢ်အီၤဒိၣ်မးန့ၣ်လီၤ. ဒီးဘၣ်ယိၣ်ဘၣ်ဘှီဝဲဒၣ်တၢ်လၢအဂီၢ်လၢ ပှၤလၢဟဲကၠိအီၤတဂၤန့ၣ် မ့ၢ်အကလဲၤလံၣ်အီၣ်လီအီၣ်ဧါနီၤ, အဃိသတးန့ၣ် မ့ၢ်ပှၤကလဲၤမၤအီၤတၢ်တမံၤမံၤ အကလဲၤဆါအီၣ်ဧါ, ကမၤဒ်လဲၣ် ဖုဝါကၠံန့ၣ် ဘၣ်ကိၢ်ဘၣ်ဂီၤဒိၣ်မးလီၤ. တဘျီဃီန့ၣ် အဖိမုၣ်လၢအမါဖိတဂၤလၢအိၣ်ဒီးဒံးခါခါအံၤန့ၣ် တၢ်ဆဲးဝဲဖိန့ၣ် အဝဲဒၣ်ဆဲးကျိးဝဲ ထးဝဲဒၣ် line န့ၣ်နီၤ, ဆှၢ ဆှၢတၢ်ကွဲးန့ၣ် လၢအဘူးအတံၢ်လၢ Cambodia အိၣ်န့ၣ် ဒီးအဘူးတံၢ်အဖံအဖုလၢ Cambodia အိၣ်တပၤန့ၣ် တဲဝဲဒၣ်လၢတထံၣ်ဘၣ် အတၢ်တဟးက့ၤနီတဘျီဘၣ်နီၤ တဲဝဲဒၣ်. ဒ်န့ၣ်လီၤ ဒီပုၢ်ဝဲၢ်နီၤ ဒုးသူၣ်ကါသးလီၤအါထီၣ်ဝဲဒၣ် ဖါတံၢ်န့စၢၣ်န့ၣ် အသးန့ၣ် မံတန့ၢ်အီၣ်တဝံၣ်ဘၣ်နီၤ, အိၣ်တမုာ်ဆိးတမုာ်လၢၤဘၣ်. ပကကိးမးလၢတၢ်အဲၣ်စုၣ် ပှၤလၢအအိၣ်ဒီးတၢ်အဲၣ်လၢအယိအတီသ့ၣ်တဖၣ် အဂၢၢ်အကျၢၤသ့ၣ်တဖၣ် အသးန့ၣ်မၤသးဒ်န့ၣ်ကိးဂၤဒဲးလီၤ. မ့မ့ၢ်ပှၤလၢ အဲၣ်တလံၤအဲၣ်တဘီ ဟ့ၣ်တလိၣ်ဘၣ် ပိာ်မုၣ်အိၣ်ဒီဒူၣ်ဒီး လီၤမၢ်တဂၤဃုတဂၤ ယန့ၣ်န့ၣ် ပှၤဒ်န့ၣ်သ့ၣ်တဖၣ်န့ၣ် အဝဲ ကၠီၣ်တဲၣ်ကိးဝဲ မၢ်စံလံနီၤ, တဘၣ်ကီဘၣ်ခဲဒိၣ်ဒိၣ်ဘၣ်လၢတၢ်ဆိကမိၣ်ပူၤ မ့မ့ၢ်ပှၤလၢ အအိၣ်ဃုဆိဃုလိာ်သး လီၤတံၢ်လီၤဆဲးဒီး တတီၤပာ်လၢကအဲၣ်ဖိအဲၣ်မါလၢကါဃၢၤလၢၤဘၣ်န့ၣ် အတၢ်ကီတၢ်ခဲဘၣ်အီၤနၤဧၢ, ဒ်သိးယတဲသကိးတဂၤန့ၣ် တဲတဲတကိးနံၤတန့ၢ်ဘၣ်နၤ နီၣ်တဘၣ်အီၤ. အဝဲဒၣ်ပှၤမၤတၢ်ကစီၣ်န့ၣ် ကျဲးစၢးပာ်ဖျါထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါနီၤ, ဒီးပှၤလၢအကွၢ်တၢ်ကစီၣ်လၢ Thairath News ဆိသ့ၣ်တဖၣ်န့ၣ် ဒီးအကျိၤအကျဲလၢကါဃၢၤန့ၣ်နီၤ တဲဝဲဒၣ်လၢ နဝၤသးတယုၢ်နၤနီၤ, အဝၤသးတယုၢ်အီၤဒီး ပာ်ဖျါထီၣ်စ့ၢ်ကီးဝဲအတၢ်ဂီၤလၢသးတယုၢ်အမါဒီးဟီၣ်သံယၢၤဂီၤန့ၣ်, တၢ်တခါန့ၣ်ဒုး အမါတဲဝဲလၢကက့ၤ ထဲတနွံလီၤမး ကက့ၤဟးအိၣ် အဟံၣ်ဖိဃီဖိ ဘၣ်ဆၣ်သနာ်က့ အဝဲဒၣ်ဖုပှၢ်ကၠံန့ၣ် တရၢကွၢ်ဝဲဒၣ်လၢကမ့ၢ် ကတဲသကိးတၢ်လၢ line အပူၤန့ၣ် ဖးယံာ်လံ, ဒီးကအဲၣ်လီၤကွံလီၤသး ဘၣ်တဘၣ်ကထံၣ်လီၤဖုးအသးလၢတၢ်ချၢန့ၣ် ကအိၣ်ပူၤဘျီပူၤဘျီလံ. အဃိန့ၣ် ဆၢတဲာ်လီၤအသးဒီး အကါတခိၣ်လၢဟဲကၠိန့ၣ် အဝဲနာ်ဝဲဒၣ်သပှၢ်တၢၢ်လၢကမ့ၢ်ပိာ်ခွါတဂၤလၢ ကံၣ်ကိးအမါ ကံၣ်ကၠီအမါလီၤတံၢ်လီၤ. အဝဲဒၣ်နာ်ဝဲဒ်န့ၣ် ဘၣ်ဆၣ်သနာ်က့ တမ့ၢ်လၢအတဲဆူးတဲဆါမါဘၣ် နခိးကွၢ်လၢ်ဝဲကျဲလၢမိၢ်နကဟဲက့ၤ လၢယသးနါပှၢ်လိၤတက့ၢ်နီၤ. သးဘိဟဲက့ၤလၢယသးနါပှၢ်လိၤ ဟဲက့ၤကိးဒီးဖိမုၣ်န့ၣ် သးတယုၢ်သုခံဂၤဒိၣ်နီၢ်မးလီၤနီၤ. အဝဲပာ်ဖျါထီၣ်ဝဲလၢတၢ်ကစီၣ်န့ၣ်ဒ်န့ၣ် တၢ်ခါအံၤဒီး ပကတဲမး media ကၠိနီၤ, social media ကၠိ โลกออนไลน์ สังคมออนไลน์နီၤ. အဃိသတးန့ၣ် တၢ်တမံၤတမံၤလၢ အဝဲနာ်ဝဲသပှၢ်တၢၢ်လၢအတၢ်ပာ်ဖျါထီၣ်တၢ်ကစီၣ်န့ၣ် အမါစ့ၢ်ကီးကထံၣ်ဘၣ်ဝဲ ဒီးပှၤတဂၤလၢအမ့ၢ်ကံၣ်ကိးအမါ လၢတၢ်လံၣ်တၢ်လီအပူၤ မ့ၢ်လၢတၢ်အဲၣ်တၢ်ကွံအဃိဧါဒီး ကထံၣ်ဘၣ်ဝဲဒၣ်တၢ်အဝဲဒၣ်န့ၣ် တယာ်ဘၣ်ဝဲဒ်န့ၣ်. တဲဝဲဒၣ်ပအိၣ်ဒီး တမ့ၢ်လၢပသးဝံၤလီၤဒိက့ဘၣ်နီၤ, ပဖံးအီၣ်မၤအီၣ်ဒီး တမ့ၢ်လၢပအ့ၣ်လိာ်ကျါလိာ်သးဘၣ်, ပမုၢ်လိာ်သးထီဘိလီၤ. အဝဲန့ၣ်လၢအမါတၢ်ကတိၤတဖျၢၣ်န့ၣ် အဖီခိၣ်န့ၣ် ဝဲသ့ၣ်နီၣ်ထီၣ်က့ၤဝဲဖဲ အဆဲးကျိးအမါတန့ၢ်လၢၤဘၣ်န့ၣ်လီၤ. ယမ့ၢ်တအိၣ်ဘၣ်န့ၣ် ဝၤဧၢ, မ့ၢ်နအိၣ်ကသ့ဧါ, နကွၢ်ထွဲလိာ်သးကသ့ဧါ, တၢ်ကတိၤတဖျၢၣ်န့ၣ်လီၤ. အဝဲဒၣ် သ့ၣ်နီၣ်ထီၣ်က့ၤဝဲလၢဆဲးကျိးအမါတန့ၢ်လၢၤဘၣ်, ဒီးလဲၤဃ့ဝဲတၢ်မၤစၢၤလၢပှၤတၢ်ကစီၣ်သန့ လၢအမံၤဟူသၣ်ဖျါတတီၤလၢကီၢ်ကၠီၣ်တဲၣ်ပူၤ, ဒီးမၢဝဲတၢ်ရၤလီၤန့ၢ်အီၤတၢ်ကစီၣ် တၢ် 61 နံၣ်လံခါအံၤန့ၣ်လီၤ. ဒီးကအဲၣ်ဝဲဒၣ်အမါဒီးလီၤကၢ်လီၤကုသၢနီၤ. တၢ်လၢကျါပဝဲဒၣ်ဒီး ပနံၣ်တတုၤ 60 ဒီး ပမါမ့ၢ်လဲၤတၢ်က့ၤတၢ်ဖဲ တသီခံသီသၢသီဒီး ပသးတယုၢ်က့မး, သးတယုၢ်ဖးဒိၣ်ဝဲနီၤ. နမံနီၤန့ၣ် တဲနၤ ယသကိးတဂၤ တဂၤဃီလၢတဲဝဲဒ့ဧၢ မ့ၢ်နအိၣ်ဖဲလဲၣ်တဂၤန့ၣ်လီၤ. တဲဝဲဒၣ် အ့ၣ် ဆိကမိၣ်ကဖီၣ်ဟုကွၢ်မါတက့ၢ်, မၤဃီၤကၠိကအံၤဒီး သးတဲ သးတဲတၢ်န့ၣ်ဒီးသးမါန့ၣ် သးဖုလဲၣ်ဖုလဲၣ် မ့ၢ်လၢခိၣ်တခၢၣ်ဃီဒီး တမ့ၢ်သးမါဒီး တမ့ၢ်သးမါခံကိ တမ့ၢ်သးမါယီဒ့, မၤကဒီးလၢပၢ်ဒီး ဖိမုၣ်ဒါ ကန့ၣ်မ့ၢ်ဖုလဲၣ်ဒီး အ့ၣ်ဘၣ်ဒီးခိၣ်တခၢၣ်ကိးပာ်ဒဲး သးမံတန့ၢ်လၢၤဘၣ် ထံၣ်ညါအံၤ ရၣ်ဧၢ တဲယၤ, ပကတဲမးဒ်န့ၣ် တၢ်အဲၣ်နီၤ တၢ်လၢ ပှၤသးပှၢ်တဲဝဲ တၢ်အဲၣ်ဒိၣ်တၢ်သးဟ့ဒိၣ်ဒီးအိၣ်တကလုာ်က့နီၤ, တၢ်အဲၣ်လၢ တၢ်အ့ၣ်လိာ်ဆိးက့လိာ်သးမ့ၢ်တအိၣ်ဘၣ်န့ၣ် ပကတဲယၤလဲၣ် တမ့ၢ်တၢ်အဲၣ်လၢ အဂၢၢ်အကျၢၤယဘၣ်နီၤ. တၢ်လၢတၢ်အဲၣ်တၢ်ကွံတဲာ်တဲာ်န့ၣ် တၢ် ပှၤ တၢ်သးဝံၣ်အိၣ်တယုၢ်မးနီၤ, ပကိးမးပှၤလၢမံၤဟူသၣ်ဖျါတဂၤ သးဝံၣ်ဝဲ အဝဲပတဲမးလၢ ဘၢၣ်ထိၣ်ဆါန့ၣ်နီၤ, အဝဲသးဝံၣ်ဝဲတၢ်လၢပျ့ၤဒီး မ့ၢ်တိလိာ်သးဒီး ပှၤမ့ၢ်တၢ်ကီတၢ်ခဲဖးဒိၣ်လီၤနီၤ. ဒ်သိးလၢနအီၣ်အီၣ်တၢ်နအ့ၣ်ဘၣ်နပျ့ၤန့ၣ် တၢ်ကီတၢ်ခဲဖးဒိၣ်လီၤ. ဒီးကဘၣ်တိလိာ်သးကိးမုၢ်နံၤ တၢ်တခါန့ၣ် တၢ်အဲၣ်ဒိၣ်တၢ်သးဟ့ဒိၣ် ဒီးမ့မ့ၢ်လၢပှၤဒီမါဝၤခံဂၤတၢ်ဂ့ၢ်ဒီး တမ့ၢ်လၢအ့ၣ်လိာ်ကျါလိာ်သးဘၣ်, အ့ၣ်လိာ် အသးတဘျီလၢမဟိတနံၣ်လံအဃိသတးန့ၣ် တၢ်ကဲထီၣ်သးခါအံၤန့ၣ် ကီၢ်ကတုၤလၢ ဖုပှၢ်ကၠံ န့စၢၣ်အတၢ်တူၢ်ဘၣ်အဂီၢ်န့ၣ် နးတချုးဒိၣ်မးနီၤ. အိၣ်တချံၣ်လၢ မဟါတချံၣ်လၢယတဲလီၤဘၣ်ဃးလၢပှၤလိၣ်ဘၣ် ထံကီၢ်ဘ့ၣ် 10 လၢ အဝဲပိာ်ခွါတအိၣ်လၢအဝဲသ့ၣ်အဂီၢ်ဘၣ်. မ့မ့ၢ်ကီၢ်ကၠီၣ်တဲၣ် မ့ၢ်ဂ့ၤဒီး Cambodia မ့ၢ်ဂ့ၤန့ၣ် ပကတဲမးလၢ ပထံလီၢ်ကီၢ်ပူၤသ့ၣ်တဖၣ်မ့ၢ်ဂ့ၤ တၢ်ဒ်အံၤမ့ၢ်ကဲထီၣ်သးမ့ၢ်တၢ်ဂ့ၢ်ဖးဒိၣ်လီၤနီၤ. လီၤဆီဒၣ်တၢ်လုၢ်လၢ်သကဲးပဝးသ့ၣ်တဖၣ် ယိၤနာ်က့အိၣ်ဒီးအလုၢ်လၢ်သကဲးပဝးလၢတၢ်အဲၣ်တၢ်ကွံဒီးလၢ ထူသနူသ့ၣ်တဖၣ်ပှၤကညီန့ၣ် အဝဲဃံးတစဲးဒံး, ယိၤန့ၣ် ကိးညါတစဲးဒံး, တဲလၢကိးညါန့ၣ် နကအဲၣ်အဖိမုၣ်တဂၤန့ၣ် နဘၣ်ပှ့ၤလီၤ. ယထံၣ်ပှၤ တီၤပျၢ်ဒ့အပိာ်ခွါလၢလဲၤဃ့ယိၤမုၣ်သ့ၣ်တဖၣ်န့ၣ် အတၢ်ဃ့အီၤလၢဘၣ်ကတၢၢ်, ဃ့အဲၣ်ဝဲဖိမုၣ်န့ၣ် တၢ်ဃ့အီၤလၢဘၣ်ကတၢၢ်န့ၣ် တကလီၢ်ထး, တီၤထးလၢက့ယိၤန့ၣ်, ဒီးအဲၣ်ဘၣ်လိာ်သးအဃိန့ၣ် ဟ့ၣ်ဝဲဒၣ်ကဲ, ဟ့ၣ်ဝဲဒၣ်ကဲ. အဃိသတးန့ၣ် မ့မ့ၢ်လၢပှၤကညီန့ၣ် တလၢာ်နီတဆံးနီတဘးဘၣ် ဘၣ်ဆၣ်သနာ်က့နီၤ တၢ်လုၢ်တၢ်ပှ့ၤလၢတၢ်အဲၣ်လုၢ်ပှ့ၤန့ၣ် အပှ့ၤဒိၣ်, ကတဲမးဒ်န့ၣ်. OK ယၤနီၤ, ဒီးဆၢမုၢ်လၢ်မးလၢဖါတံၢ်န့စၢၣ်တဂၤအံၤ အမါကဟဲက့ၤက့ၤလၢအအိၣ်ဒီးအဖိမုၣ်အနံၣ် 9 နံၣ်တဂၤ ဟဲက့ၤက့ၤလၢအအိၣ် တၢ်ဝဲသးတယုၢ်ဝဲ ဟီၣ်သံယၢၤကီးကိးမုၢ်နံၤလီၤ တဲဝဲအီၣ်တဝံၣ်မံတန့ၢ်ဘၣ် ဒီး ပတဲဒ်လဲၣ်နီၤ နီၢ်ဒီမါဝၤတၢ်အဲၣ်ဒုး မ့ၢ်ပှၤတနီၤနီၤန့ၣ် အ့ၣ်လိာ်သးဆူၣ်မး ယထံၣ်ဘၣ်. ယဝဲအိၣ်တဂၤ ယတပှ့ၤမံၤပှ့ၤသၣ်ဘၣ်နီၤ အဝဲမ့ၢ်ပှၤခိၣ်ပှၤနၢ်တဂၤယလၢပူၤကွံာ် အအ့ၣ်လိာ်သးကိးမုၢ်နံၤလီၤ အဖိဃီဒုးအိၣ်ချုးလီၢ်ခံလီၤ အဝဲန့ၣ်ထံဆးနီၤ ပျ့ၤတမဲ ဒီးမ့ၢ်တၢ်အဲၣ်လၢအဂၢၢ်ကျၢၤစ့ၢ်ကီး တဲမံၤတဲသၣ်ဘၣ် လဲၤဃ့လီၤဖးလိာ်သး ဝံၤလံ လၢကီၢ်ဆၣ်ရူန့ၣ် ဝံၤဘျီန့ၣ် လဲၤဃ့ကဲဘူးလိာ်သးဒီးလၢကီၢ်ဆၣ်ရူဒံး အဝဲန့ၣ် ပဘၣ်ပတြၢၤအီၤ မ့ၢ်ပှၤလၢအပၢဆှၢဝဲဒၣ်တၢ်အဲၣ်န့ၣ် သ့ဒိၣ်မးနီၢ်ဒီမါဝၤခံဂၤန့ၣ်နီၤ. ပဆၢမုၢ်လၢ်မးလၢပကညီဖိသ့ၣ်တဖၣ် ကအိၣ်ဒီးတၢ်အဲၣ်ဒီးတၢ်ပျၢ်လိာ်သး တၢ်သရူးကမၣ်သ့ၣ်တဖၣ်နီၤ မၤကမၣ်လိာ်သး မ့ၢ်အိၣ်ဒီးပျၢ်လိာ်သးမ့ၢ်သ့ဒီး ဒ်သိးလၢဖိန့ၣ် ဖိမုၣ်မ့ၢ်ဂ့ၤ ဖိခွါမ့ၢ်ဂ့ၤ ကကိးဘၣ်အမိၢ်အပၢ် ဒီးကပလၢၢ်ဘၣ်ဒံးအမိၢ်ပၢ်တၢ်အဲၣ်လၢဘူးဘူးတံၢ်တံၢ်ဒံးအဃိသတးန့ၣ် တၢ်ပျၢ်လိာ်သး တၢ်ကမၣ် တၢ်ခွ့လူၤလိာ်သးန့ၣ် မ့ၢ်အိၣ်န့ၣ်မ့ၢ်ဒၣ်တၢ်လၢအဂ့ၤကတၢၢ်န့ၣ်လီၤ. ပှၤသးပှၢ်စံးဝဲဒၣ် တၢ်ခီၣ်လွံၢ်ခီမးလီၤဃံသ့ဒံး တၢ်ခီၣ်ခံခီဒီး လီၤဃံသ့ဝဲလီၤ. ဘၣ်ဆၣ် ပှၤတီပှၤလိၤန့ၣ် လီၤဃံနွံဘျီဂဲၤဆၢထၢၣ်ဒံး ပှၤတတီတလိၤန့ၣ် လီၤဃံတဘျီန့ၣ် တဂဲၤဆၢထၢၣ်လၢၤဘၣ်. အခီပညီအဲၣ်ဒိးစံးဝဲဒၣ်ဒ်လဲၣ်န့ၣ် ပှၤလၢအအိၣ်ဒီးတၢ်ဆိကမိၣ် ဃံးဃီဒီးကျဲးမုၢ်ဆူ ဒီး အိၣ်ဒီးတၢ်အဲၣ် အဟံၣ်ဖိဃီဖိမ့ၢ်ဂ့ၤ အပှၤကလုာ်မ့ၢ်ဂ့ၤန့ၣ် မ့ၢ်တလၢတပျၢ်ဘၣ်တဘျီဃီဃီန့ၣ် ဝံဆၢထၢၣ်သးတပျၢ်နါဃီဃီလီၤနီၤ. တတဲအါလၢၤဘၣ် လဲၤက့ၤလၢတၢ်ဂ့ၢ်ကါဃၢၤလံ တဲဖါတံၢ်န့စၢၣ်တၢ်အဲၣ်အဂ့ၢ်ဒီးနီၤ. OK နီၤ, မ်တၢ်ထံတၢ်တီအယွၤလၢမူခိၣ် ဒီးတၢ်ထံတၢ်တီလၢအသူအပူၤသ့ၣ်တဖၣ်ကပၢဆှၢ ကဟ့ၣ်ဂံၢ်ဘါဒီပုၢ်ဝဲၢ်ကညီဖိကိးဂၤဒဲး ကအိၣ်ဒီးတၢ်အဲၣ်လၢအဂၢၢ်ကျၢၤ, ပှၤလၢအဖိသၣ်ခွါသ့ၣ်တဖၣ်ဒီး ပာ်တၢ်အဲၣ်တီဒီး မ်ကဃံးဃီဒီးကျဲးမုၢ်ဆူ ကအဲၣ်လိာ်သးကတီလိာ်သး, ပှၤနီၢ်ဒီမါဝၤသ့ၣ်တဖၣ်န့ၣ်နီၤ ကတီလိာ်သးတုၤလၢတၢ်သံမၤလီၤဖးတစုအဝဲန့ၣ် မ့ၢ်ပတၢ်ဆၢဂ့ၤဘၣ်ဒီပုၢ်ဝဲၢ်ကိးဂၤဒဲး, အကတၢၢ်န့ၣ် လဲၤထီၣ်လဲၤထီမၤန့ၢ်အီၣ်ကဲဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.